ဒီပုၢ်ဝဲၢ်ပှၤဒိကနၣ်တၢ်ဖိခဲလၢာ်သ့ၣ်သုဧၢ, အဆိမ်သုကဘၣ်အမုာ်ထီဘိကိးဂၤဒဲးတက့ၢ်. တၢ်ကစီၣ်လၢသုကနၢ်ဟူဘၣ်အီၤခဲအံၤမ့ၢ်ဝဲဒၣ် KNU မုၢ်တြီၢ် news န့ၣ်လီၤ. ဝံသးစူၤအိၣ်ခိးဒိကနၣ်ဘၣ်တက့ၢ်. တၢ်ဘျုး. နံၤလၢအဂ့ၤလီၤ. တနံၤအံၤ တၢ်ကစီၣ်လၢယကဒုးသ့ၣ်ညါသုန့ၣ်မ့ၢ်ဝဲဒၣ် ပယီၤသုးမီၤစိရိၤအကဘီယူၤဟဲဆှၢတၢ်ဆူမ့ၢ်ဝ့ၢ်ဟီၣ်ကဝီၤတပူၤ KNU မုၢ်တြီၢ်တၢ်ကစီၣ်, လါအ့ဖြ့ၣ်ထီၣ် 3 သီ 2022 နံၣ်, စံးဝဲဖဲလါအ့ဖြ့ၣ်ထီၣ် 3 သီ 2022 နံၣ် ဟါခီ 3 နၣ်ရံၣ် မံးနံး 30 ဆၢကတီၢ်န့ၣ် ပယီၤသုးအကဘီယူၤ ဟဲဆှၢတၢ်လၢမ့ၢ်ဝ့ၢ်ကရူၢ် မ့ၢ်ဝ့ၢ်ဟီၣ်ကဝီၤတဘျီ, ဒီးဖဲဟါခီ 5 နၣ်ရံၣ် 20 ဆၢကတီၢ်န့ၣ် ဟဲဆှၢကဒီးတၢ်တဘျီန့ၣ်လီၤ. ပသ့ၣ်ညါဘၣ်လၢလါအ့ဖြ့ၣ်ထီၣ် 2 သီ 2022 နံၣ် ဂီၤခီ 8 နၣ်ရံၣ် 52 မံးနံးအဆၢကတီၢ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA အပှၤနုာ်လီၤခးဝဲဒၣ်ပယီၤသုးမီၤစိရိၤအပှၤအိၣ်ဖဲထံဆီမဲ တိၤဆၢခိၣ်တဘျီ, ဒီးဖဲဟါခီ 9 နၣ်ရံၣ် 11 မံးနံးအဆၢကတီၢ်န့ၣ် နုာ်လီၤခးကဒီးဝဲ ပယီၤသုးမီၤစိရိၤအပှၤဟံးကျဲတၢ်ဘံၣ်တၢ်ဘၢ တၢ်လီၢ် နိၣ်ဃဲကျိတိၤတဘျီ, ဒီးဖဲဂီၤခီ 9 နၣ်ရံၣ် မံးနံး 20 ဆၢကတီၢ် နုာ်လီၤခးကဒီးဝဲ ပယီၤသုးမီၤစိရိၤအပှၤအိၣ်ဖဲ ထံန့ခံ စံးဒ့ဟီၣ်ကဝီၤတဘျီ, တၢ်ဒုးသၢဘျီလၢ ပသ့ၣ်ညါဘၣ်လၢပယီၤသုးမီၤစိရိၤအပှၤသံဝဲဒၣ်ခံဂၤ, ဒီးဘၣ်ဒိတခီ တၢ်မၤလီၤတံၢ်အီၤတန့ၢ်ဒံးဘၣ်န့ၣ်လီၤ. တနံၤဃီဟါခီ 1 နၣ်ရံၣ် မံးနံး 30 ဆၢကတီၢ် ပယီၤသုးမီၤစိရိၤအကဘီယူၤ ဟဲဝဲဒၣ်လၢဖၣ်ပူၣ်သုးကလၢၤခံဘ့ၣ်, ဒီးဟဲဆီလီၤဝဲဒၣ်လၢဖၣ်ပူၣ်သုးကလၢၤတဘ့ၣ်, ဒီးဟဲဟံးဝဲဒၣ်တၢ်ဘံၣ်တၢ်ဘၢတဘ့ၣ်, ဒီးဟဲဆီလီၤဝဲဒၣ် ကအိၣ်ဝဲဒၣ် 5 မံးနံးဃၣ်ဃၣ်, ဒီးဒိးန့ၢ်ဘၣ်တၢ်ကစီၣ်လၢ အဟဲဟံးဝဲဒၣ်သုးခိၣ်ခံဂၤ လၢကဘၣ်က့ၤထီၣ်တၢ်မၤလိအဂီၢ်န့ၣ် လၢကဝီၤတၢ်ကစီၣ်စံးဝဲဒၣ်န့ၣ်လီၤ. ဒီးဖဲလါအ့ဖြ့ၣ်ထီၣ် 2 သီ 2022 နံၣ် ဟါခီ 7 နၣ်ရံၣ်အဆၢကတီၢ် ပယီၤသုးမီၤစိရိၤ အပှၤအိၣ်လၢဖၣ်ပူၣ်သုးကလၢၤပူၤတဒူၣ် ခးလီၤဝဲဒၣ်ကျိဖးဒိၣ် 121 ဖျၢၣ် ဆူ မ့ၢ်ကျီကရူၢ် ကျီလိာ်ကျိထၣ်သဝီ ကမျၢၢ်တၢ်ဖံးအီၣ်မၤအီၣ်အလီၢ်အကျဲ လၢမ့ၢ်ဝဲဒၣ်စံာ်ပျီဃၢၤန့ၣ်လီၤ. တနံၤဃီ မုၢ်နၤခီ 12 နၣ်ရံၣ်အဆၢကတီၢ် ခးလီၤဝဲဒၣ်ကျိဖးဒိၣ် 122 ဖျၢၣ် ဆူဘုအါဒၢကရူၢ် ဘုအါဒၢဟီၣ်ကဝီၤ ဟီၣ်ကဝီၤ ကၠိတၢ်လီၢ်န့ၣ်လီၤ. ခီဖျိလၢပယီၤသုးမီၤစိရိၤတဖၣ်ခးလီၤနးစိဝဲဒၣ်ကျိဖးဒိၣ်ဒ်အံၤအဃိ ကမျၢၢ်ထံဖိကီၢ်ဖိ လၢအဘူးဒီးလီၢ်ကဝီၤဖဲန့ၣ်တဖၣ် ပျံၤတၢ်ဖုးတၢ်အါထီၣ်ကွ့ၢ်ကွ့ၢ်, တနီၤအကျါလဲၤက့ၤ လၢတၢ်ဖံးအီၣ်မၤအီၣ်လီၢ်အကျဲတဘူးလၢၤဘၣ်, ဒီးကဲထီၣ်ဝဲတၢ်ကီတၢ်ခဲဒိၣ်မးလၢအဝဲသ့ၣ်အဂီၢ်န့ၣ်လီၤ. တနံၤအံၤတၢ်ကစီၣ်လၢပဒုးသ့ၣ်ညါသုန့ၣ် မ့ၢ်ဒၣ်ပှဲၤလီၤ.